it got up to that, we were talking about fentanyl, where, you know, various elements built it up to 145. No, it won't be anywhere near that high. It'll come down substantially, but it won't be zero. It used to be zero. We were just destroyed. We're gonna be very nice. They're gonna be very nice. And we'll see what happens. But ultimately, they have to make a deal because otherwise, they're not gonna be able to deal in the United States. So we want them involved, but they have to, and other countries have to make a deal. And if they don't make a deal, we'll set the deal. Because we're the ones that set the deal. Scott and Howard and myself and others, we're gonna be setting the deal, and it'll be a fair deal for everybody, and it'll be, I think it's a process that's gonna go pretty quickly. We've spoken. 对于美国发动的关税战，中方的态度很明确，我们不愿打，也不怕打，打，奉陪到底，谈，大门敞开。如果美方真的想通过对话谈判解决问题，就应该停止威胁讹诈，在平等、尊重、互惠的基础上同中方对话。一边说要同中方达成协议，一边不断搞极限施压，这不是同中方打交道的正确方式，也是行不通的。 Okay နီၤ သမူသကိးသ့ၣ်, ကဲထံၣ်လိာ်သး အသီတဘျီလၢတနံၤညါအံၤ လါအ့ဖြ့ၣ်24သီနီၤ, 2025, ဒီး လါဘူးကလၢာ်လံ. Anyway ပကတဲလိာ်သးတၢ်ကစီၣ်တၢ်ပိာ်ထွဲ လၢပဒုးကနၣ်လိာ်သးမ့ၢ်ကအုန့ၣ်နီၤ ပတနၢ်ပၢၢ်တရူးကျိာ်ဘၣ်နာ်က့ဒီး ပဒုးကနၣ်လိာ်သး ဘၣ်မနုၤဃိလၢအတဲတၢ်မနုၤတဲတၢ်မတၤလဲၣ် အတဲဝဲနီၢ်ကီၢ်ဘၣ်မ့ၢ်နီၤ. နာ်က့ဒီး ပလဲၤကနၣ်လၢတၢ်ကစီၣ်ကျိာ်ထံဒီးတဲဝဲဒ်လဲၣ်န့ၣ် ပကတဲဘၣ်န့ၣ်လိာ်သး တနံၤညါအံၤန့ၣ် ပက update သးတစဲးဖိ ဘၣ်ဃးဝဲဒၣ်လၢတၢ်ခိတၢ်သွဲ အတၢ်ဒုးလၢတရူးဒီးအမဲရကၤန့ၣ်လီၤ. ဘၣ်မနုၤဃိလဲၣ် ပဘၣ်ဟဲတဲန့ၢ်လိာ်သးလၢသမူသကိးသ့ၣ်, တၢ်စံးဘှါယ့ဘၣ်ဒိဘျီဒုဒီး စံးဘှါယ့တဂ့ၤဘၣ်ဒီး ထံဖိကီၢ်ဖိဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ပှ့ၤတၢ်ကလံၤလၢအပှ့ၤဒိၣ် တၢ်ကီတၢ်ခဲပိာ်ထွဲဒၣ်ခံမ့ၢ်မ့ၢ်လီၤမ့ၢ်နီၤ. ဒီးတၢ်လၢတၢ်အ့ၣ်လိာ်ဆိးက့မ့ၢ်ဒီးအတမုာ်ဘၣ် တၢ်အဲၣ်တၢ်ကွံန့ၣ်မ့ၢ်တၢ်လၢအမုာ်ကတၢၢ်လီၤ. အဝဲ ဖဲဖဲန့ၣ် သမူသကိးသ့ၣ်နီၤ တချုးလၢယတဲတၢ်ကစီၣ်ဘၣ်န့ၣ် ယအဲၣ်ဒိးတဲတၢ်တစဲးဖိလၢ ဘၣ်မနုၤဃိလဲၣ် အဝဲ အလီၢ်အိၣ်လၢယဘၣ်တဲမ့ၢ်နီၤ ယကွၢ်ဝဲဒၣ်တၢ်ကစီၣ်လၢ မ့ၢ်ဘၣ်ဃးလၢသဒံစးလၢ newspaper လၢ online သ့ၣ်န့ၣ်နီၤ အဒ်သိးလၢ Washington Post နီၤ New York Times, Wall Street Journal တၢ်သ့ၣ်တဖၣ်န့ၣ် အဝဲအအိၣ်ဝဲဒၣ်ဒီး အ member fee ယဲၢ်မ့ၢ်နီၤ နဘၣ်ဟ့ၣ်က့ နကကွၢ်န့ၢ်ဒၣ်ခိၣ်ထီတစဲးဖိလီၤ. ဘၣ်ဆၣ်နမ့ၢ်အဲၣ်ဒိးနုာ်လီၤကွၢ်ပှၢ်တၢၢ်န့ၣ် နဘၣ်ကဲဝဲဒၣ်အ member နဘၣ်ဟ့ၣ်တလါဆှါအ တနံၣ်ဆှါနီၤ depend on လၢနကဟ့ၣ်လီၤ. အဃိသတးန့ၣ်ဒီး ယကွၢ်မ့ၢ်ဘၣ်ဃးလၢအဝဲဒၣ်လၢ Europe တၢ်ကစီၣ်ဒ်သိးလၢ Financial Times နီၤ Middle East တၢ်ကစီၣ်န့ၣ် ဒ်သိးလၢ Al Jazeera နီၤ ဘျီတၢ်ကစီၣ် Reuters ဘျီ AP တၢ်ကစီၣ်နီၤ တၢ်ကစီၣ်အိၣ်တဘျုးခါညါ လၢယ follow ညီနုၢ်ဒီးယကွၢ်အီၤသ့ၣ်တဖၣ်န့ၣ်နီၤ. ဒီးနသုဆိကမိၣ်လၢတၢ်ကစီၣ်သ့ၣ်တဖၣ်န့ၣ် အကဲဝဲဒၣ် fake news ဧါနီၤ. သုမ့ၢ်ဆိကမိၣ်ဝဲဒၣ်လၢတၢ်ကစီၣ်သ့ၣ်တဖၣ်န့ၣ် fake news ဘျီဒီး အဝဲဒၣ် real news ဒုးအိၣ်ဖဲလဲၣ်ဒ်တသ့ၣ်ညါလၢၤဘၣ်မ့ၢ်နီၤ. ဘၣ်မနုၤဃိလဲၣ်တၢ် ကိးမုၢ်နံၤန့ၣ်ဒီး ယတဲဒီး Donald Trump ပှၤကညီတနီၤဒၣ် တၢ်ကံၤနၢ်ဘၣ်အီၤ ပတသ့ၣ်ညါဘၣ်မ့ၢ်နီၤ. အဝဲတဲဝဲဒၣ်လၢ stop talking about the အဝဲဒၣ် America မ့ၢ်နီၤ. ယ stop တသ့ဘၣ် ဘၣ်မနုၤဃိလဲၣ် တၢ်လၢ America ဒီးအကဲ number one ဒီးအမၤတၢ်မနုၤ အမၤတၢ်မတၤလၢဟီၣ်ခိၣ်ချၢဒီတဖျၢၣ်ခဲအံၤန့ၣ် update သးကဲလဲၣ် လဲၤတုၤဖဲလဲၣ် မၤဂီၢ်သးကဲလဲၣ်န့ၣ် ဟီဒုဒီး ပဟ့ၣ်နီၤဟ့ၣ်ခီသးတၢ်ဂ့ၢ်တၢ်ကျိၤ ဒီးတၢ်ဂ့ၢ်တၢ်ကျိၤလၢယလဲၤကွၢ်ဒ်သိးညီနုၢ်သ့ၣ်တဖၣ်န့ၣ်ဒီး အဝဲဒၣ်ယဟ့ၣ်စ့ၢ်ကီးဒီးအ fee ဒီးယဆိကမိၣ်သးလၢတမ့ၢ်ဝဲဒၣ် fake news စ့ၢ်ကီးဘၣ်မ့ၢ်နီၤ. အဃိသတးဒီး if somebody think ပှၤမ့ၢ်ဆိကမိၣ်ဝဲဒၣ်လၢယတဲတၢ်ကစီၣ် fake news အီၤဒီးတလိၣ်ကနၣ်ဘၣ်မ့ၢ်နီၤ. သနာ်က့ဒီး ယမ့ၢ်တန့ၢ်တၢ်ဂ့ၢ်တၢ်ကျိၤဘၣ် ယတဟဲတဲစ့ၢ်ကီးဘၣ်မ့ၢ်နီၤ. အဝဲန့ၣ်လၢယအဲၣ်ဒိးတဲဝဲဒၣ်လိၤလိၤလီၤ. ဒီးတဲဝဲဒၣ်ဒ်န့ၣ်လီၤမ့ၢ်နီၤ. ဒ်သိးပတဲန့ၣ် ဒီးညီနုၢ်န့ၣ် တမူတကိးသ့ၣ် ယတဲဝဲဒၣ်အမဲရကၤအတၢ်ကစီၣ်န့ၣ် ယတတဲဝဲဒၣ်လၢအမဲရကၤအကိပူၤဘၣ်, မ့ၢ်ပာ်သူၣ်ပာ်သးန့ၣ် ယတတဲအါဘၣ်မ့ၢ် တဘျီခီဒီးယတဲဘၣ်ဃးမဟါကအုတၢ်ကဲထီၣ်သးလၢ အဝဲဒၣ် university လၢ Harvard သ့ၣ်န့ၣ် အဝဲဘၣ်ထွဲဘၣ်ဃးတကဲးန့ၣ်မ့ၢ် ယတဲမ့ၢ်နီၤ, ယတဲန့ၣ်အါဘၣ်ဃးလၢတၢ်ချၢလၢဘၣ်ဃးလၢ global နီၤနီၤ. ခဲခဲအံၤန့ၣ် အဝဲ Donald Trump ကဟ့ၣ်လီၤဖိသၣ်က့တဂၤယဲၢ်မၢ အမ့ၢ် Donald Trump ကမၤတၢ်မနုၤ အကမၤတၢ်မတၤ ကဟးဖဲပှၤစံး တၢ်သ့ၣ်တဖၣ်န့ၣ် ယတပီတဲဘၣ် မ့ၢ်ယမ့ၢ်တဲနာ်က့န့ၣ် ဒ်သိးလၢ ဒီပုၢ်ဝဲၢ်လၢကနၣ်တၢ်လၢ Australia လၢမုၢ်ထီၣ်လၢယိၤကီၢ်လၢ အဝဲဒၣ်လၢ Europe သ့ၣ်တဖၣ်န့ၣ် တမ့ၢ်လၢအကစ့ၢ်ဝင်စားတၢ်ဂ့ၢ်တကျါန့ၣ်ဘၣ် အတဘၣ်သးသ့ၣ်ညါစ့ၢ်ကီးဘၣ် အဃိန့ၣ် ယတဟဲတဲစ့ၢ်ကီးဘၣ်နီၤ. တၢ်လၢယတဲန့ၣ် ကဲ Donald Trump န့ၣ် ခဲခဲန့ၣ် အမၤတရူးမနုၤလဲၣ် ခဲန့ၣ် Donald Trump န့ၣ် လဲၤလၢ Europe မၤမတၤလဲၣ် Donald Trump လဲၤဟဲလဲၤလီၤလၢအပှၤန့ၣ် လဲၤလၢမုၢ်ထီၣ်မၤမတၤလဲၣ် တၢ်သ့ၣ်တဖၣ်န့ၣ် အါတက့ၢ်ပှၤအါဂၤဘၣ်သးသ့ၣ်ညါဝဲစ့ၢ်ကီးအဃိသတးန့ၣ်ဒီး ယဟဲတဲအါလၢတၢ်ကစီၣ်သ့ၣ်တဖၣ်န့ၣ်မ့ၢ် ဘၣ်မနုၤဃိလဲၣ် တၢ်လၢ အဝဲဒၣ်အမဲရကၤ number one အဃိသတးဒီး အကီၢ်ခိၣ်မ့ၢ်မၤတၢ်မနုၤလၢဟီၣ်ခိၣ်ချၢဒီဖျၢၣ်န့ၣ် အါတက့ၢ်ပဘၣ်သးသ့ၣ်ညါအဃိသတးန့ၣ်ဒီး ယဟဲတဲဝဲဒၣ်မ့ၢ်နီၤ. အဝဲန့ၣ်လဲၤပတဲဘၣ်န့ၣ်လီၤဒီးသးသီတဘျီနီၤ. ဒီး ဘၣ်မနုၤဃိလဲၣ် ယဟဲဆ့ၣ်နီၤတဲဒၣ်တမ့ၢ်လၢပှၤကိးဂၤဒဲးကနၣ်ဝဲမုာ်န့ၣ်တမ့ၢ်ဘၣ်နီၤ. ယမၤလိန့ၢ်ယသးန့ၣ် ဖးယံာ်လံလၢ ယတၢ်ဟဲ attack ယၤလၢမနုၤမတၤသ့ၣ်တဖၣ်န့ၣ်ဒီး ယမၤလိ ကွ့ၢ်ကွ့ၢ်လီၤမ့ၢ်နီၤ. နကွၢ်အဘူးကတၢၢ်ခဲခဲအံၤ သုးမုၢ်သကိးသ့ၣ် ယကတဲပၠးသုမ့ၢ်နီၤ. အဝဲအံၤ လၢယကဟဲတဲဝဲဒၣ်ကစီၣ်တဟါညါ ပၣ်ဃုာ်စ့ၢ်ကီးဝဲဒၣ်ဒီး ဒ်န့ၣ်သုတၢ်ခါမ့ၢ်နီၤ အဝဲအံၤ နကထံၣ်ဝဲဒၣ်လၢ Fox News မ့ၢ်နီၤ. Fox News နီၤ အဝဲ Fox န့ၣ် ထွံၣ်ဟီၣ်ခိၣ်ဧါသ့ၣ်ညါဘၣ်. အဝဲအံၤနီၤ Fox News တၢ်ကစီၣ်ပာ်ဖျါဝဲဒၣ် ဖဲအံၤနကထံၣ်ဝဲဒၣ်မ့ၢ်နီၤ ယကတဲဝဲဒၣ်စဲးဖိ အဝဲအံၤန့ၣ် အန Fox News poll နီၤ, Fox News poll နီၤ, ဒီးတၢ်လၢ Fox News န့ၣ် အကဲဝဲဒၣ် Donald Trump အ favorite တၢ်ကစီၣ်သန့လၢအအဲၣ်ဝဲဒိၣ်မး ဒီးအတၢ်စံးပတြၢၤထီဘိလီၤ. ဘၣ်ဆၣ်သနာ်က့တုၤလၢ Fox News န့ၣ်နီၤ ဟဲပာ်ဖျါဝဲဒၣ်ဘၣ်ဃးလၢ the first 100 days နီၤ အဆိကတၢၢ်အသီ100လၢ Donald Trump ထီၣ်ပၢဝဲဒၣ်အမဲရကၤ 2.0 နီၤ ခံထၢတထၢအံၤန့ၣ် Fox News ပာ်ဖျါဝဲဒၣ်အ poll န့ၣ်နီၤ အဝဲ Donald Trump န့ၣ် အမၤလီၤမ့ၢ်နီၤ အမၤလီၤအိၣ်က့ၤဝဲဒၣ်44%လီၤ. ဒီးဖဲဖဲန့ၣ် ပကထံၣ်ဝဲဒၣ်လၢဖဲဖဲန့ၣ် အဝဲက့ၤ ပတဲလဲၣ် က့ၤကွၢ်ဒၣ်ဝဲလၢ Joe Biden ထီၣ်ပၢတၢ် အပူၤကွံာ်န့ၣ်နီၤ အသီ100ခီၣ်ထံးန့ၣ် Joe Biden န့ၣ် အတၢ်အိၣ်ဝဲဒၣ်54%အန့ၣ် Donald Trump ခဲမ့ၢ်နီၤ လၢအဝဲခဲဒၣ် Fox News poll ပာ်ဖျါဝဲဒၣ်မ့ၢ်နီၤ ခဲန့ၣ် တမ့ၢ်ယဟဲတဲ idea ဘၣ်နီၤ အဝဲသုထံၣ်ဝဲဒၣ်ဖဲလီၤ. ဒီးလၢ Donald Trump ပၢတၢ် term one လၢတတၢတစိၤန့ၣ် အသီ100တီၢ်ပူၤန့ၣ် အမၤအိၣ်ဝဲဒၣ်45%နီၤ. Obama ပၢတၢ် တတၢတထၢနာ်က့န့ၣ် အဝဲ အတၢ်အိၣ်ဝဲဒၣ်62%, George W Bush န့ၣ် 63%, အဃိန့ၣ် နကွၢ်ပှၤလၢ အမၤနးကတၢၢ်န့ၣ် အိၣ်ဝဲဒၣ် Donald Trump လီၤမ့ၢ်နီၤ. အဝဲအံၤ Fox News ပာ်ဖျါဝဲဒၣ်မ့ၢ်နီၤ. အဃိသတးန့ၣ် ဆိကမိၣ်စ့ၢ်ကီး Donald Trump ကတူၢ်ဘၣ်ဒ်လဲၣ် နကဲယ favorite news ဒီး တဘျီညါနဟဲမၤပာ်ဖျါဒၣ်ယကဲကဲဟီ, အဃိန့ၣ် မ့ၢ်ကွၢ်လၢ charge ဖဲအကဖျါမ့ၢ်န့ၣ် အတၢ်လီၤန့ၣ် အလီၤဝဲဒၣ်လၢ45%ဖဲမ့ၢ်နီၤ, ဟဲက့ၤလီၤဝဲဒၣ်40%န့ၣ်လီၤ. အဝဲအံၤဒီး ဒ်သိးပတဲန့ၣ် Donald Trump န့ၣ် အမၤတၢ် administration လၢအကီၢ်ပူၤမ့ၢ်ဂ့ၤ ဒီးလၢဟီၣ်ခိၣ်ချၢဒီတဖျၢၣ်မ့ၢ်ဂ့ၤန့ၣ် ပှၤလၢအစဲးအိၣ်ဒီးပှၤလၢတစဲးဘၣ်အိၣ်လီၤ. အဃိသတးန့ၣ် Donald Trump ပှၤစဲးတစဲး Donald Trump မၤကစၢ်တၢ်မၤလီၤ မၤပၢတၢ်န့ၣ်အသီ100လံ အဃိသတးန့ၣ်ဒီး တၢ်မၤအိၣ်ဘၣ်မၤလီၤမ့ၢ်နီၤ နခီလၢ ပှၤကိးဂၤဒဲးအဲၣ်နၤဒ်တအိၣ်ဘၣ် အဃိန့ၣ် တၢ်လဲၤအိၣ်ဘၣ်လဲၤ တၢ်မၤအိၣ်ဘၣ်မၤလီၤ အဝဲအံၤဖဲတၢ်ဒိလၢ တနံၤညါအံၤ ပတဲဘၣ်လီၤသးစ့ၢ်ကီးဘၣ်ဃးဝဲဒၣ်လၢ Donald Trump နီၤ အဝဲဒၣ်အမၤလီၤနီၤ အမၤလီၤဒီးခီဖျိသးလၢစံးဘှါယံၤအမနုၤအမတၤနီၤ market သ့ၣ်တဖၣ်န့ၣ်လီၤ. လၢအဖျ့ဝဲဒၣ်ဒီးတရူးဒီးဖျ့ဝဲဒၣ်လၢဟီၣ်ခိၣ်ချၢဒီတဖျၢၣ်မ့ၢ်နီၤ အဝဲန့ၣ်တခါလၢပတဲဘၣ်လိာ်သး အဃိသတးန့ၣ်နီၤ ဒ်န့ၣ်အသိးလီၤနီၤ ပကက့ၤဒၣ်ဝဲဒၣ်လၢ တၢ်ဂီၤမူစဲးဖိ တနံၤညါအံၤန့ၣ်နီၤ သမူသကိးသ့ၣ် ဖဲမ့ၢ်ကအု ပတဲဘၣ်န့ၣ်လိာ်သးလၢ Donald Trump န့ၣ် တဲဝဲဒၣ်ကဲအံၤမ့ၢ်နီၤ လၢအကမၤလီၤဝဲဒၣ်တရူး အ tariff အတၢ်ခိတၢ်သွဲလၢတဘျီအခါ တီၣ်ထီၣ်ဝဲဒၣ်အိၣ်ဝဲဒၣ်145% ဒီးတရူးန့ၣ် မၤကၣ်က့ၤအီၤ125% in general မ့ၢ်နီၤ အဖီခိၣ်န့ၣ်ဒီး တဲတဲဟဲဖျါထီၣ်လၢစဲးယိၤတဒု စဲးယိၤတဒုန့ၣ် ယတဲဂ့ၢ်ဟ့ၣ်က မ့ၢ်လၢစဲးယိၤတဒုန့ၣ် အဘၣ်ဒိယဲၢ်မ့ၢ်ခဲ အဘၣ်ဒိဝဲဒၣ်ဒီး Donald Trump အ tariff တၢ်ခိတၢ်သွဲမ့ၢ်နီၤ အဃိသတးန့ၣ်ဒီး Donald Trump တဲဝဲဒၣ်ခဲခဲန့ၣ် ပ nice ဝဲဒၣ်ဒီး ပသူၣ်ဂ့ၤသးဝါဝဲဒၣ်လၢတရူးအဖီခိၣ်ဒိၣ်မးလီၤ. ဒီးခဲခဲအံၤန့ၣ် ယကလီၤဝဲဒၣ် Washington Post မ့ၢ်နီၤ တၢ်ကစီၣ်ပာ်ဖျါဝဲဒၣ်လၢ Donald Trump မ့ၢ်ကအတဲဝဲဒၣ်န့ၣ် မသုနၢ်ဟူနီၤ အကလီၤဝဲဒၣ်တုၤလၢ50 တုၤလၢ65% ကလီၤန့ၢ်ဝဲဒၣ်တရူး မ့မ့ၢ်ကဲန့ၣ်ဒီး not bad လီၤ မ့ၢ်အဝဲသ့ၣ်တဲသကိးဒၣ်လၢအပူၤကွံာ်န့ၣ်တဘျီလံ တရူးတဲအီၤလၢ နမ့ၢ်တူၢ်ဘၣ်ဝဲဒၣ်လၢ ခီပညီ နတၢ်န့ၣ်တပ့ၢ်ဘၣ်နီၤ နဘၣ်ဒိဆါလၢနၤန့ၣ် ပတဲသကိးဘျီ နကမၤဝဲဒၣ်ဆံးအါလဲၣ် လၢအပူၤကွံာ် zero န့ၣ်ဒုးတသ့လၢၤဘၣ်နီၤ zero ဒုးတအိၣ်လၢၤဘၣ် သနာ်က့ကမၤဝဲဒၣ်ဖဲ30 40 50 60 အမုၢ်စၢ်သ့မ့ၢ်နီၤ ကဘၣ်တဲသကိး ခဲကဲဒီး Trump တဲဝဲဒၣ်မ့ၢ်ကအုလံမ့ၢ်နီၤ ပ nice ဝဲဒၣ်ဒီးတရူးလီၤ. အဃိဒီး ဖျါသးလၢ ကျဲန့ၣ်အိးဟိထီၣ်သးကဒါလံမ့ၢ်နီၤ ကျဲန့ၣ်အိးဟိထီၣ်ကဒါသးလံ အဃိသတးန့ၣ်ဒီး တဲလီၤဝဲဒၣ်ကဲန့ၣ် အိၣ်ကဒါလၢတရူးလီၤ ခဲကဲပလီၤန့ၢ်ကဒီးဝဲဒၣ် ပကလီၤန့ၢ်တရူးလီၤ တတုၤဝဲဒၣ်လၢ145 ဒ်သိးလၢပှၤ ခီပညီ တဘၣ်မ့ၢ်ဝဲဒၣ်100ဆူအဖီခိၣ်ဒ်သိးလၢအပူၤကွံာ်လၢၤဘၣ် ကဘၣ်မ့ၢ်100ဆူအဖီလာ်လီၤ. ဒီး Washington Post ပာ်ဖျါဝဲဒၣ်လၢ around 50 အဝဲပတဲလဲၣ် around 50 65%န့ၣ် ကလီၤဝဲဒၣ်တုၤဖဲဖဲန့ၣ် စံးစၢ်ဒီး အဝဲအိၣ်ခိး phone မ့ၢ်ဧါ Donald Trump အိၣ်ခိးဝဲဒၣ် phone လၢတရူးန့ၣ် ကစဲး phone တရူးမၤတပ့ၢ်လၢၤဘၣ် ကဲစံးဘှီယံၤဘၣ်ဒိလံနီၤ ကဟဲက့ၤ ဃ့ကညးဝဲဒၣ် ဟဲက့ၤတဲသကိးဒၣ် ဒီး Donald Trump ခိးခိးခိး phone တၢ်တကဲထီၣ်ဘၣ်အဃိဒီး အဝဲမၤလီၤထီၣ်ဝဲကဲးလံ ဒီးမၤလီၤထီၣ်ဝဲကဲးန့ၣ် ဒွးဝဲ ခဲခဲန့ၣ် အိၣ်ဝဲလၢတရူးလီၤ တရူးန့ၣ် ကဘၣ်ဟဲတဲသကိးက့ၤတၢ်တပှၤလီၤမ့ၢ်နီၤ ခဲန့ၣ် ပကလီၤန့ၢ်အီၤဘျီဒုဒီး ပတမၤဝဲဒၣ်ဆူ100ဆူဖီခိၣ်လၢၤဘၣ် ကလီၤဆူ100ဆူဖီ မ့ၢ်100ဆူဖီလာ် နမၤသကိးတၢ်သ့ဒံး မ့ၢ်100ဆူဖီခိၣ်ဒီး 25 45 နမၤနာ်က့ တကဲထီၣ်လၢၤဘၣ်မ့ၢ်နီၤ ဘၣ်မနုၤလဲၣ် ခဲခဲန့ၣ် ကီၢ်အမဲရကၤပှၤ မၤအီၣ် consumer သ့ၣ် ပှၤလၢအမၤ business သ့ၣ်လၢပှ့ၤတၢ် import export စးထီၣ်ပှ့ၤတၢ်အါလၢၤဘၣ်မ့ၢ်နီၤ, တၢ်ဟဲနုာ်တအိၣ်အါလၢၤဘၣ်. အဃိန့ၣ်ဒီး လၢမ့ၢ်ဘၣ်ဃးလၢအမဲရကၤကီၢ်ပူၤဟီဒ်န့ၣ် တၢ်ဘၣ်ဒိဘၣ်ထံးစးထီၣ်အိၣ်ထီၣ်ဝဲဒၣ်တဘျုးမံၤဘၣ် ပတုာ်လၢအဝဲဒၣ် market နီၤ, ပတုာ်လၢ bank နီၤ, စ့စ့ဖီတၢ်ခဲလၢာ်ခဲဆ့နီၤ. အဃိသတးန့ၣ်ဒီး တၢ်ဒ်သိးပတဲ တၢ်ဆီၣ်သနံးလၢအကီၢ်ပူၤဒီးဘၣ်က့ၤ, ဒီးဘၣ်မနုၤအဃိလဲၣ် တၢ်ဆီၣ်သနံးလၢအဝဲဒၣ်အကစၢ်အပှၤအ party ဒၣ်ဝဲဒီး အိၣ်က့ၤ, အဖီခိၣ်န့ၣ်ဒီးကွၢ်ဝဲဒၣ်လၢ market မ့ၢ်နီၤ, market သ့ၣ်တဖၣ်န့ၣ် လီၤဘၣ်ဒိၣ်မးအဖီခိၣ်န့ၣ်ဒီး အတၢ်န့ၣ်စံးတပျံၤဘၣ်, ဒီးအသ့ၣ်ညါလီၤအသး. အဃိဒီး ဒ်သိးလၢအဝဲဒၣ် အမဲာ်သၣ်သုတဟးဂီၤတဂ့ၤန့ၣ် တဲဝဲဒၣ်လၢသးအိးထီၣ်ဝဲဒၣ်က့ၤဝဲဒၣ်ကျဲလၢတရူးလံ, အနီၢ်ကီၢ် တရူးတတဲအါနီတမံၤဘၣ်မ့ၢ်နီၤ, တရူးတတဲအါနီတမံၤဘၣ်. ဒီးအိၣ်ခဲခဲန့ၣ် ဒ်သိးပတဲတဲလီၤဝဲဝံၤက့အဖီခိၣ်န့ၣ် အဝဲအိၣ်ခိးဒီးလၢတရူးကဟဲစဲးဖိလီၤမ့ၢ်နီၤ. အဝဲဒၣ်ပသးဂ့ၤလံမ့ၢ်နီၤ, ပအိးထီၣ်နၤကျဲလံအဃိဒီး အိၣ်ဝဲလၢနကဘၣ်ဟဲတဲသကိးက့ၤတၢ်န့ၣ်လီၤ. တဲဝဲဒၣ်ကဲန့ၣ်မ့ၢ်နီၤ. ဒီးဖဲဖဲန့ၣ်တရူးနၢ်ဟူဝဲဒၣ်, ဒီးဘၣ်ဆၣ်သနာ်က့ နမ့ၢ်လဲၤကနၣ်ဝဲဒၣ်လၢတၢ်ကစီၣ်န့ၣ်နီၤ အအိၣ်ဝဲဒၣ်လၢ Caroline နီၤ, အကဲဝဲဒၣ်ဟံၣ်ဝါတၢ်ပိာ်မုၣ် ခိၣ်သၣ်ဃံဘီဘီကတိၤလီၤတၢ်ဆူၣ်ဆူၣ်ဂၤန့ၣ်မ့ၢ်နီၤ. အဝဲတၢ်ကစီၣ်သန့သံကွၢ်ဟီဒီး အဝဲတဲဝဲတမံၤကဒီး, အတဲဝဲဒၣ်လၢ အဝဲဒၣ်ကီၢ်ခိၣ် President Trump တအိၣ်ဝဲဒၣ်ဒီးတၢ်ပာ်သူၣ်ပာ်သးလၢကမၤလီၤဝဲဒၣ်ထဲးမနုၤ အဝဲတဲဝဲတမံၤ, လၢခီဒု Trump ဒၣ်နီၢ်ကစၢ်တဲဝဲဒၣ်လီၤတံၢ်လၢမ့ၢ်နီၤ ပကမၤလီၤန့ၢ်က့ၤဝဲဒၣ် တရူး အဝဲဒၣ် အ tariff အထဲးသ့ၣ်တဖၣ်န့ၣ်, ဒီးအိၣ်ခိး ခဲခဲန့ၣ် အိၣ်ခိးကဒီးဝဲဒၣ်လၢအသီတဘျီဒီးလံနီၤ, ဆ့ၣ်နီၤအိၣ်ခိးကဒီး Xi Jinping လံ, တရူးလံလၢကဆဲးကဒီးအဖိဒီး ခဲပကစးထီၣ် negotiate လီၤနီၤ, ခဲဆံးအါလဲၣ်ပှဲၤမျးကယၤလဲၣ်နီၤ, ခဲခဲအဝဲခိးဒီး phone လံမ့ၢ်နီၤ, ဒ်သိးပတဲန့ၣ်, သနာ်က့ဒီး phone ဟဲတဟဲပသ့ၣ်ညါ အတဲလီၤဝဲဒၣ်ပူၤဖဲမဟါတနံၤလီၤ. သနာ်က့န့ၣ်နီၤ လၢမုၢ်ကနကထံၣ်ဝဲဒၣ် လၢတရူးနာ်က့နီၤ အဝဲဒၣ်ပှၤတဲ ပှၤဟ့ၣ်တၢ်ကစီၣ်တဂၤကတိၤလီၤတၢ်ဖဲမုၢ်ကသုကနၢ်ဟူဝဲဒၣ်, ဒီးအဝဲတဲဒၣ်မနုၤလဲၣ် တဲဝဲဒၣ်စ့ၢ်ကီးနီၤ မ့ၢ်ဝဲဒၣ်တၢ်လၢအဂ့ၤလီၤ လၢအဝဲဒၣ်ခီပညီ President Trump အိးထီၣ်က့ၤဝဲဒၣ် petrol လၢပက ခီပညီဆူမဲာ်ညါဒီး ပမ့ၢ်ဘၣ်မၤသကိးတၢ်ဒီးပမၤသ့မ့ၢ်ဧါ. သနာ်က့န့ၣ် တဲဝဲဒၣ်ကွၢ်တကပၤဟီဒ်န့ၣ် တူၢ်ဘၣ်တရူးန့ၣ် တူၢ်ဘၣ်ဝဲဒၣ်လၢအမဲရကၤန့ၣ် မၤပျံၤမၤဖုးအီၤဒံးလီၤ. ကန့ၣ်မ့ၢ်နီၤ ခီပညီ မၤပျံၤမၤဖုးအီၤဒံးလီၤ. ပမ့ၢ်တဲဝဲဒၣ်လၢပဘၣ်ဟဲက့ၤ negotiate ပဘၣ်တဲသကိးတၢ် လၢပမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး တဲလိာ်သးနၢ်မ့ၢ်ပၢၢ်စၢ်န့ၣ်ဒီး တၢ်မၤပျံၤမၤဖုးန့ၣ် အဝဲဒၣ် threaten မ့ၢ်နီၤ တဘၣ်အိၣ်လၢၤဘၣ်. အဲၣ်ဒိးတဲဝဲမ့ၢ်တရူးန့ၣ် မ့ၢ် Trump တကပၤဟီဒ် ကြေညာ ဝဲဒၣ်လံ နာ်က့တကပၤဟီဒ်န့ၣ် အဝဲဒၣ်တဲပျံၤတဲဖုးတဝဲဒၣ်တရူးန့ၣ်လၢ နမ့ၢ်တဟဲက့ၤတိၤတၢ်ယၤဒုး နစံးဘှါယဲတလဲၤတန့ၢ်ဘၣ်နီၤ အမဲရကၤတအိၣ်ဘၣ်နမၤသ့ အနီၢ်ကီၢ်ဒီးခံဂၤလၢာ်လီၤ. တရူးနာ်က့န့ၣ် အမဲရကၤတအိၣ်ဘၣ် အဝဲမၤသ့ ဘၣ်မနုၤလဲၣ် အမဲရကၤကဲဝဲဒၣ် big market မ့ၢ်နီၤ. ဒီးအမဲရကၤနာ်က့တရူးတအိၣ်ဘၣ်န့ၣ်န့ၣ် တသ့စ့ၢ်ကီးဘၣ် ဘၣ်မနုၤတၢ်ဆၢကတီၢ်ခဲအံၤတဒ်သိးလၢညါဘၣ် မုၢ်ကီး လၢညါန့ၣ် ပတသ့ၣ်ညါထဲမုၢ် technology ဘၣ်န့ၣ် ပတလိၣ်ဘၣ်လိာ်သးတဂၤတဂၤတၢ်မၤစၢၤဘၣ်. ပတုၤလၢကါတခိၣ် computer တဖျၢၣ်ဒၣ်လဲာ်န့ၣ် ပှၤကတ့ဝဲဒၣ်လၢကီၢ်တဘ့ၣ်ဘ့ၣ်န့ၣ် အကဘၣ်ဟဲဝဲဒၣ်အက့အခီလၢတရံး တလံလၢဟီၣ်ခိၣ်ချၢဒီဖျၢၣ် တနီၤဟဲလၢ Europe တနီၤဟဲလၢတရူးနီၤ တနီၤဟဲလၢဖုခီၣ် ဒီးတရူးန့ၣ် အတပာ်လၢတၢ်လီၢ်ကိးပူၤဒဲးဘၣ် တအိၣ်နီတခါဘၣ် အပာ်လၢတၢ်ကိးမံၤဒဲးအပူၤလၢပှၤလိၣ်ဘၣ်အီၤမ့ၢ်နီၤ. အဝဲန့ၣ်တခါလၢပတဲဘၣ်န့ၣ်လိာ်သး လၢပကသ့ၣ်ညါထွဲအဃိသတးန့ၣ်ဒီး လၢ Trump ဟီဒ်န့ၣ် ဟဲထီၣ်တဲဝဲဒၣ်ဒ်အံၤဖီခိၣ်ဟီဒ်န့ၣ် အဝဲဒၣ် ပကတဲလဲၣ် အသ့ၣ်ညါလီၤအသးကဲလံ ဒီးဒ်သိးပတဲန့ၣ် အဝဲအမၤနာ်က့ဒီးလီၤက့ တၢ်ဆီၣ်သနံးလၢထံလီၢ်ကီၢ်ပူၤဒီးအိၣ်က့ ဒီးပှၤ investor ပှၤလၢအဘျၢကျိၣ်ဘျၢလီၤက့ သထ့သကွဲလၢအမၤအီၣ်စံးဘှါယ့ လၢအမဲရကၤသ့ၣ်တဖၣ်နာ်က့ဒီး ပတဲလဲၣ်စးထီၣ်ဒုးဝါန့ၢ်အီၤမ့ၢ်နီၤ ဟ့ၣ်အီၤတၢ်ပလီၢ်ပဒီစ့ၢ်ကီး ဒီးဘၣ်မနုၤဃိလဲၣ် ခဲခဲအံၤန့ၣ် စံးဘှါယ့ဘၣ်ဒိန့ၣ် အနးန့ၢ်ဒံးဝဲဒၣ်လၢ COVID ကၠိဒံး သမူသကိးသ့ၣ်မ့ၢ်နီၤ. အဃိသတးန့ၣ်ဒီး မ့ၢ်မၤဆဲးမၤလၢတညီဘၣ်အဃိန့ၣ် Trump သ့ၣ်ညါဝဲသနာ်က့တကပၤန့ၣ် အဝဲအဲၣ်ဒိးမၤပျံၤဝဲဒၣ်တရူးဒံး ဒီးတရူးဝဲကအိၣ်ခိးကနၣ်ဝဲဒံးနီၤ. ဘၣ်မနုၤဃိလဲၣ် ကအိၣ်ခိးကနၣ်ဝဲလၢပတုၤလၢအဝဲ တၢ်မၤပျံၤမၤဖုးလိာ်သးမ့ၢ်တအိၣ်လၢၤဘၣ် တဂၤတဂၤဘၣ်အိၣ်ဒီးတၢ်ပာ်လံာ်ပာ်ကါမ့ၢ်နီၤ မ့ၢ်နီၤ ပာ်ကဲလိာ်သးကဲန့ၣ် တရူးအလီၢ်ကီဝဲကဲန့ၣ် တဘျီတခါန့ၣ် တရူးအီၤဒ်န့ၣ် မၤနၢၤအီၣ်ဃီၣ်ဝဲဒၣ်ထံကီၢ်လၢအဖှီၣ်အနးဆံးမ့ၢ်နီၤ. သနာ်က့ခဲခဲန့ၣ် တရူးအီၤဒ်န့ၣ် တအဲၣ်ဒိးဝဲဒၣ်လၢ ခီပညီထံကီၢ်လၢအဒိၣ်သ့ၣ်တဖၣ်န့ၣ် တဘၣ်မၤနးမၤဘံးဝဲဒၣ် ထံကီၢ်လၢအဖှီၣ်ဒီးဂုာ်ကျဲးစၢးဝံၢ်ထီၣ်အသး မၤလဲၤထီၣ်အသးဘၣ် ခီပညီန့ၣ် အတလီၢ်ကီဝဲကဲန့ၣ်ဘၣ်ဒီး ဖဲတနံၤညါအံၤစ့ၢ်ကီးန့ၣ် တၢ်ကစီၣ် update စ့ၢ်ကီးအသးလၢ UN တၢ်အိၣ်ဖှိၣ်မ့ၢ်နီၤ UN တၢ်အိၣ်ဖှိၣ်လၢအဝဲသ့ၣ်အိၣ်ဖှိၣ်ဘၣ်ဃးလၢခဲခဲလၢဟီၣ်ခိၣ်ချၢဒီတဖျၢၣ် စံးဘှါယ့တၢ်အိၣ်သးအဆံးန့ၣ်တဂ့ၤဘၣ်န့ၣ်မ့ၢ်နီၤ တရူးနာ်က့ တၢ်တရူးဒီးအမဲရကၤန့ၣ် ကဲဝဲဒၣ် UN ထီဘိကမံးတံာ်လီၤ. အဃိသတးန့ၣ်ဒီး လဲၤထီၣ်အိၣ်ဖှိၣ်ဒီးတဲဝဲဒၣ်တၢ်ဂ့ၢ်တခါအံၤစ့ၢ်ကီး လၢတၢ်ကဘၣ်မၤဘၣ်လီၢ်ဘၣ်စးအီၤမ့ၢ်နီၤ. သနာ်က့ဒီးတဝံၤဒံးဘၣ် ဘၣ်ဆၣ်သနာ်က့ ပတဲဝဲဒၣ်တၢ်အ sign တခါလၢခီပညီ Trump န့ၣ် အဝဲစိာ်လီၤအသးတစဲးဖိလၢကမၤလီၤဝဲဒၣ်ဘၣ်မနုၤဃိလဲၣ်တၢ် ပကွၢ်ဟီဒုဒီးတရူးဒီး ပံးတံၢ်ဝဲဒၣ်စံးဘှါယ့ကဘီယူၤဒုတပှ့ၤလၢၤဘၣ်လၢတၢ်မုၢ်တၢ်အဂုၤအဂၤသ့ၣ်တဖၣ်မ့ၢ်နီၤ. ဒီးအမဲရကၤနာ်က့ဒီးမၤဝဲဒၣ်တရူးဒ်န့ၣ်စ့ၢ်ကီးအဃိသတးန့ၣ်ဒီး ထံကီၢ်လၢအအိၣ်ဒီး ပကတဲန့ၣ်မးလၢစံးဘှါယ့တခီပၤဟီဒုလၢအအိၣ်ဝဲဒၣ်လၢ top ခံဘ့ၣ်အံၤဒု မ့ၢ်မၤဝဲကဲကဲဒုဒီး အစံးတပံၤဘၣ်မ့ၢ်နီၤ. အန့ၣ်ဟီဒုဒီး အစၢဟဲထီၣ်ဝဲဒၣ်ကယီကယီဖီခိၣ်န့ၣ်ဒီး ဖျါသးလၢ Trump န့ၣ် စိာ်လီၤအသးလံနီၤ စိာ်လီၤအသးလံဒီး ခဲကဲပဘၣ်အိၣ်ခိးကနၣ်ကဒီးလၢတရူးလီၤ. မ့ၢ်တရူးကဆဲးဖိဆံးလဲၣ် ဒီးကမၤဘၣ်လီၢ်ဘၣ်စးဆံးလဲၣ်. ဘၣ်မနုၤဃိလဲၣ် သမူသကိးသ့ၣ် ထ ထဲလၢ Donald Trump အကိာ်ပူၤဆူမ့ၢ်အိးထီၣ်ဝဲဒၣ် ခဲအံၤန့ၣ် ပထုးလီၤစှၤဝဲဒၣ် tax လၢတရူးလီၤန့ၣ် နမ့ၢ်လဲၤကွၢ်ဝဲဒၣ်လၢ market န့ၣ်မ့ၢ်နီၤ charge န့ၣ် မုၢ်ဆ့ၣ်ထီၣ်န့ၣ်ထီၣ်ရူး ပှၤသူၣ်ခုသးခု ပှၤခီပညီဒ်သိးလၢပှၤမုၢ်လၢ်ဝဲဒၣ်လၢတၢ်ခဲလၢာ်န့ၣ် ကဘၣ်လီၢ်ဘၣ်စး ပှၤလၢ အဝဲဒၣ်မၤညီနုၢ်ဝဲဒၣ် စံးဘှါယဲအမ့ၢ် market အ trade အ stock သ့ၣ်တဖၣ်န့ၣ် ဟဲက့ၤထီၣ်ဒၣ်ရူးလီၤ. အိၣ်ဘျီဒီး Donald Trump ကွၢ်ဝဲတၢ်အထီၣ်ကဒီးလံလီၤ Donald Trump မ့ၢ်မၤဆူၣ်ထီၣ်ဒီးကလုၢ်ဒီးမၤပျံၤမၤဖုးဒီးဝဲ ယကမၤ မုၢ်ဆ့ၣ်ထီၣ်န့ၣ် ယကမၤအါထီၣ်ကဒီးလီၤ ဘျီန့ၣ် market လီၤဒီးလံ. အဝဲတၢ်တဂၢၢ်တၢ်တကျၢၤဘၣ်မ့ၢ် အလဲၤသး အဖိစၢ်ကဲန့ၣ် အဖီခိၣ်န့ၣ်န့ၣ် ပဘၣ်ကွၢ်ဝဲဒၣ်ဒံးမ့ၢ်နီၤ သနာ်က့အီၤဒီး ပနၢ်ဟူဝဲဒၣ်လၢအစဲတခါဒီးမ့ၢ်တၢ်လၢအဂ့ၤန့ၣ်လီၤ. ဒီးဖဲအံၤယကဒုးနဲၣ်ဝဲဒၣ် မ့ၢ်လီၤဝဲဒၣ်ဖဲ 50, 65 မျးကယၤန့ၣ် လဲၤသ့ဒံး တမူတကိးသ့ၣ် not bad လီၤမ့ၢ်နီၤ အဝဲဟီဒုန့ၣ် သနာ်က့ စတ့တၢ်ပှ့ၤကဒိၣ်လီၤ သနာ်က့ အဝဲအကိညၣ်ဒံးနီၤ တကယၤတကယၤဘျဲၣ်ဘျီဒီးတန့ၢ်လၢၤဘၣ် မၤတကိးအီၣ်တကိးသ့လၢၤဘၣ်. ဒီးဖဲဖဲလၢအကျါန့ၣ်နီၤ ဒ်သိးပတဲန့ၣ် ယကဒုးနဲၣ်ဝဲဒၣ်တၢ်ဂီၤလၢကတၢၢ်တခါအံၤန့ၣ် ကထံၣ်ဝဲဒၣ်နီၤ ကဖၢၣ်ဝဲဒၣ်စဲးဖိ ခဲခဲအံၤန့ၣ်နီၤ ဒ်သိးပတဲဝဲဒၣ်ဘၣ်ဃးလၢတၢ်ထုးထီၣ်ဝဲဒၣ် rare earth သ့ၣ် element သ့ၣ်မ့ၢ်နီၤ လၢတၢ်ကတ့မ့ၢ် microchip ဧါ မ့ၢ်တၢ်ကတ့စက်ရုံဧါ တၢ်ကတ့ computer အကဘီယူၤဧါ အစုကဝဲၤတရၢၣ်န့ၣ်မ့ၢ်နီၤ ဒ်သိးပတဲညီနုၢ်သ့ၣ်တဖၣ်န့ၣ်မ့ၢ်နီၤ လၢခိၣ်ကဒီတဖျၢၣ်န့ၣ်နီၤ တနံၣ်တနံၣ်န့ၣ် တရူးန့ၣ် အတၢ်ဟးထီၣ်ဝဲဒၣ်န့ၣ် အကကွဲၢ်44 တၢ်မ့ၢ်နီၤ တၢ်န့ၣ်မ့ၢ် အကကွဲၢ်44 တၢ်ညါ ပမ့ၢ်တဲတရူးန့ၣ် အိၣ်ဝဲဒၣ်လၢ top လီၤမ့ၢ်နီၤ ခံန့ၣ်ကဲဝဲဒၣ် Vietnam နီၤ Vietnam န့ၣ် တနံၣ်န့ၣ် အတၢ်ဟးထီၣ်ဝဲဒၣ်အတၢ်န့ၣ် 22, Brazil န့ၣ် 21 တၢ်နီၤ Russia န့ၣ် အကကွဲၢ်10 တၢ် ဘျီဒ်န့ၣ် India န့ၣ် ဃုဖီခွံ အကကွဲၢ်ဃုဖီခွံတၢ်မ့ၢ်နီၤ အဃိသတးဒီးလၢအံၤဟီဒုဒီး လၢပှၤတဲဝဲဒၣ်လၢ top လၢအဝဲ တၢ်တ့ဝဲဒၣ် rare earth သ့ၣ်တဖၣ်န့ၣ်ဒီး ဆှၢဘၣ်ဝဲဆါဘၣ်ဝဲလၢထံဂုၤကီၢ်ဂၤမ့ၢ်နီၤ အဃိသတးန့ၣ်ဒီး တရူးမ့ၢ် တရူးနာ်က့ဒီး ဒ်သိးပတဲန့ၣ်နီၤ အဝဲ အမဲရကၤဒုးလဲၤဆါဘၣ်ဝဲဖးအါညါ ဒီးအမဲရကၤမၤထီၣ်ထဲးကဲကဲဖီခိၣ်ဒီးဆါဝဲတသ့လၢၤစ့ၢ်ကီးဘၣ် ဒီးမ့ၢ်မၤလီၤဟီဒုဒီး စံးဘှါယဲကက့ၤဘၣ်လီၢ်ဘၣ်စးကဒါက့ၤဒီး ကမ့ၢ်တၢ်လၢအဂ့ၤနီၤ ဒီးအဝဲပကတဲကလဲၣ်ဒီး ပှၤလၢအတ့ဝဲဒၣ်စက်ရုံတဂၤန့ၣ် ကဆဲးတ့ဘၣ်ဝဲ ပှၤလၢအတ့ဝဲဒၣ် computer တဂၤန့ၣ် ကဆဲး တၢ်လၢမနုၤမတၤဘၣ်ဃးလၢ electronic device မ့ၢ် technology သ့ၣ်တဖၣ်န့ၣ် အတၢ်ဖံးတၢ်မၤကဆဲးလဲၤဝဲဒၣ်ဒ်သ့မ့ၢ်နီၤ ဘၣ်မနုၤအဃိလဲၣ် အဝဲ Elon Musk နာ်က့န့ၣ် အဝဲဒၣ်အတၢ်ဆိကမိၣ်အါက့နီၤ ဘၣ်မနုၤအဃိလဲၣ် တၢ်မုၢ်လၢ်ဝဲဒၣ်လၢ အခီၣ်ထံးခါ အဝဲတဲဝဲဒၣ်လံနီၤ တဲဝဲဒၣ်လၢသးမုၢ်လၢ်ဝဲဒၣ်လၢ ကီၢ်ခိၣ်နီၤ President Trump န့ၣ် ကမၤလီၤစှၤဝဲဒၣ် tax လၢ Europe မ့ၢ်ဂ့ၤ လၢတရူးမ့ၢ်ဂ့ၤန့ၣ်လီၤ. ဘၣ်မနုၤအဃိလဲၣ် တၢ်အဝဲအီၤဒုးကဲဝဲဒၣ်သထ့ လၢတ့ space တ့ကါတ့ ခဲခဲအဝဲကတ့ထီၣ်ဝဲဒၣ်ဒီး phone, phone ဘျီဒီးကတ့ဝဲဒၣ်ဒီး ပကိးဝဲဒၣ် automatic အ robot ခါန့ၣ်မ့ၢ်နီၤ robot တဒုန့ၣ်န့ၣ် robot တဒုဒုန့ၣ် တဲဝဲဒၣ် အတ့ဝဲဒၣ်န့ၣ် အကလိၣ်ဘၣ်ဝဲဒၣ် rare earth သ့ၣ်တဖၣ်န့ၣ် လၢအဂ့ၤတၢ်ဘၣ်ပှ့ၢ်အီၤလၢအကဆှီ ဒ်သိးလၢ ကဘၣ်မၤတၢ်ကကနးနးကသ့ကထီၣ်ဘၣ် quality ကထီၣ်ဘၣ်အဂီၢ်မ့ၢ်နီၤ အဃိန့ၣ် ခီဖျိသးလၢတၢ်ဒ်အံၤအဖီခိၣ်န့ၣ်နီၤ အဝဲဒၣ် ပကတဲလဲၣ် Elon Musk နာ်က့ အကစၢ်တိာ်ပာ်ဃာ်ဝဲဒၣ်န့ၣ် လၢတဘျုးနံၣ်လံလၢအကတ့ဝဲဒၣ်ခဲခဲအံၤန့ၣ်မ့ၢ်နီၤ သနာ်က့ဒီး တၢခံသၢသတူၢ်ကလာ်လၢတၢ်ကဲထီၣ်သးလၢစံးဘှါယဲတၢ်ဒုးက့အံၤဒီး တဘၣ်လီၢ်ဘၣ်စးဘၣ်အဖီခိၣ်န့ၣ်ဒီး ဒ်သိးလၢအတိာ်ဃာ်ဝဲဒၣ်ကတ့ဝဲဒၣ်စက်ရုံပှ့ၤဒုပှ့ၤဒုနာ်က့န့ၣ် ဝဲဒၣ် quality န့ၣ်က့ အတၢ်တကဲထီၣ်လၢၤဘၣ်. အဃိန့ၣ် တဒုန့ၣ် ကဆါဘၣ်ဝဲဆါလဲၣ် ဒ်သိးလၢတိာ်ဃာ်တဒုမ့မ့ၢ်ထဲန့ၣ် အဒုတကယၤန့ၣ်ဆါလဲၣ်န့ၣ် အတၢ်တကဲထီၣ်လၢၤဘၣ်မ့ၢ်နီၤ ဘၣ်မနုၤအဃိလဲၣ် ခီဖျိသးလၢတၢ်အိၣ်သးဒ်အဖီခိၣ်န့ၣ် သနာ်က့ဒီးမ့ၢ်က့ၤဘၣ်လီၢ်ဘၣ်စးဒီး ပှၤလၢအတဲစက်ရုံကျါဒီး ကက့ၤတဲဘၣ်က့ၤစက်ရုံလီၤ. ဘၣ်မနုၤအဃိလဲၣ် တၢ် အခီၣ်ထံးခါန့ၣ် Donald Trump ဒီး Elon Musk ဖီၣ်လီၤစုန့ၣ် အတၢ်ကဲၤလံ, ဒီးအတၢ်ကဲၤန့ၣ် စံးတၢ်န့ၣ်ဒီး ဒ်သိးပတဲဝဲဒၣ် Elon Musk န့ၣ် ကမၤဂ့ၤထီၣ်န့ၢ်က့ၤဝဲဒၣ် ကီၢ်အမဲရကၤအကဘီယူၤ F-35 ဟဲန့ၣ် တသူလၢၤဘၣ်မ့ၢ်နီၤ, ကမၤက့ၤဝဲဒၣ်လၢ F-47, F-47 ဘျီဒုဒီး ကဟံးဝဲဒၣ် contract, မၤက့ၤဝဲဒၣ် contract ဘျီဒီး ဘၣ်ဃးဝဲဒၣ်လၢ contract လၢလဲၤထီၣ်ဝဲဒၣ်လၢမူကပိာ်လိၤ တၢ်အိၣ်ဒီဒူၣ်ဒီထၢသ့ၣ်တဖၣ်န့ၣ် အဖီခိၣ်န့ၣ် အတၢ်ကဲၤလံဒီး ဆူမဲာ်ညါန့ၣ်ဒီး ဒ်သိးလၢ ကိးမုၢ်နံၤသ့ၣ်တဖၣ်န့ၣ် ပှၤတမၤဝဲဒၣ်ပှၤကညီအါလၢၤဘၣ်, ဘၣ်မနုၤဃိလၢ Elon Musk ကတ့ထီၣ်ဝဲဒၣ် အ robot တခါအံၤလီၤဒီး ဆူမဲာ်ညါန့ၣ် ပှၤကမၢအါလၢ robot မ့ၢ်နီၤ, ဒ်သိးလၢ စၢၤတၢ်အီၣ်အမ့ၢ်တ့ကါ ဘၣ်မနုၤလဲၣ် တ့ကါန့ၣ် တ့ဒီဒူၣ်ဒီထၢလံ ခဲကဲ Tesla company ကါ company န့ၣ် အါတက့ၢ်ပှၤသူဝဲဒၣ် စက်ရုံ နာ်က့တမ့ၢ်စက်ရုံတရံးဘၣ်မ့ၢ်နီၤ လၢ ပှၤသူဝဲဒၣ်စဲးဖီကဟၣ်အါကတၢၢ်လီၤမ့ၢ်နီၤ, သနာ်က့စက်ရုံတခါအံၤမ့ၢ်ပှၢ်ထီၣ်ဘျီဒ်န့ၣ် နသူအီၤကသ့လၢတၢ်လီၢ်ကိးပူၤဒဲးလၢ ဒ်သိးလၢဟံၣ်ပူၤဃီပူၤ နမ့ၢ်မၢအီၤဒ်သိးလၢ မၤကဆှဲကဆှီဟံၣ်အဖီဒၣ်လူတၢ်ထံမနုၤ နမၢအီၤသ့ခဲလၢာ်လီၤမ့ၢ်နီၤ, အဝဲန့ၣ်တခါလၢပတဲန့ၣ်မးလၢထံကီၢ်လၢလဲၤထီၣ်လဲၤထီ အိၣ်ဝဲဒၣ်ဒီးတၢ်တိာ်တၢ်မုၢ်လၢ် ပှၤလၢအခိၣ်နူာ်ဂ့ၤတရၢန့ၣ် ဆိကမိၣ်ထဲကမၤလဲၤထီၣ်လဲၤထီတၢ်လီၤ, အဃိန့ၣ် မၤလဲၤထီၣ်လဲၤထီထီဘျီဒီး ခဲကဲလီၤဒီး တၢ်လၢအလိၣ်သ့ၣ်တဖၣ်န့ၣ်ဒီး ကျဲပံာ်တၢ်ပံာ်စံးပံာ်ဘၣ်ဒီး ပှၤလၢအမၤစံးဘှါယဲတရၢန့ၣ်ဒီး အခိၣ်နူာ်ဆါစ့ၢ်ကီးမ့ၢ်နီၤ, anyway ဒ်လဲၣ်ဒ်လဲၣ်ဟီဒုဒီး ဘၣ်ဃးဝဲဒၣ်လၢ တရူးဒီးအမဲရကၤခဲအံၤဒုး ပကကွၢ်ဒီးစၢ်ဝါသ့ၣ်နီၤ အဝဲ ပဆိကမိၣ်လၢလၢကက့ၤဘၣ်လီၤဘၣ်စးက့ၤ ဒီးယတတဲအံၤဒီးပှၤကညီဒီး ဘၣ်ကိၢ်တၢ်လၢအမဲရကၤကီၢ်ဂ့ၤဒီး ယတဘၣ်ကိၢ်ဘၣ်ဂီၤဘၣ်နီၤ ဒ်သိးလၢတၢ်ကစီၣ်တဲဝဲဒၣ်အသိးန့ၣ်ဒီး ပရှဲဘၣ်နီၤဒီး ပမ့ၢ်သ့ၣ်ညါထွဲဒီးအဆံးန့ၣ်အီၤ မ့မ့ၢ်ကဲဒုး ပအိၣ်မူကိညါကဲ မ့မ့ၢ်ကဲဒီး ပအိၣ်မူပကသးဃံးက့ၤ မနုၤမတၤဘၣ်မနုၤလဲၣ် တၢ်ပအိၣ်မူကီၢ်တဘ့ၣ်တဘ့ၣ်ဃီဒီး ဘၣ်ထွဲဘၣ်ဃးလီၤဆီဒၣ်အမဲရကၤ Canada ဒီး ပကဲဝဲဒၣ် neighbor country သနာ်က့ခဲခဲန့ၣ် သဲၣ်ဖးလံနီၤ တအဲၣ်လိာ်ကွံလိာ်အသးလၢၤဘၣ်. နီၢ်ကီၢ်ဒုးတမ့ၢ်ဝဲဒၣ်လၢ အီ ယသ့ၣ်နီၣ်ဝဲဒၣ်လၢ ပှၤတဂၤတဲယၤ နတတဲဝဲဒၣ်နကီၢ်ခိၣ်အဂ့ၢ်ဘၣ် နဟဲတဲသးကီၢ်ခိၣ်လဲၤလိာ် အကီၢ်ခိၣ်လၢ Donald Trump မ့ၢ်နီၤ ဒီး ယဆိကမိၣ်မ့ၢ် အဟဲအိၣ်ဖျဲၣ်လီၤဖဲအဒိၣ်ထီၣ်ဖဲဒီး ယတသ့ၣ်ညါဘၣ်နၤ ဝဲဝဲဒၣ်န့ၣ်မ့ၢ်နီၤ ပကဲပှၤကညီန့ၣ် ပဃ့ၢ်မှံဟးဖျိးလီၤနီၤ ပဟဲအိၣ် Canada န့ၣ်တမ့ၢ်ပကီၢ်ဘၣ် ပလဲၤအိၣ်အဝဲဒၣ်အမဲရကၤန့ၣ် တမ့ၢ်ပကီၢ်ဘၣ် ပှၤနီၤတကထံၣ်ဝဲကလဲၣ် နကဲ citizen န့ၣ် နကဲမ့ၢ် ဘၣ်ဆၣ်သနာ်က့ န motherland န့ၣ် အိၣ်လၢန့ၣ်န့ၣ် အတမ့ၢ်ဖဲဖဲဘၣ် ဒီး မ့ၢ်ယတူၢ်လိာ်တၢ်ပှၤမ့ၢ်တဲယၤလၢယတတဲဝဲဒၣ် Canada ခဲခဲ Canada န့ၣ် ဘၣ်ဝဲဒၣ်လၢပှၤက vote က့ ပှၤဃုထၢ ယတတဲဘၣ် ဘၣ်မနုၤဃိလဲၣ် တၢ်ယကွၢ်တၢ်လၢအလီၤစ့ၣ်ဝံၤစါဘၣ်ယၤ အဒိၣ်ဒိၣ်ဘၣ် ဘၣ်မနုၤဃိလဲၣ် တၢ်တမ့ၢ်တၢ်ကစီၣ်လၢ hot news ဘၣ်မ့ၢ်နီၤ မ့ၢ်လၢ Donald Trump အီၤဒုဒီး ပတဲတ့ၢ်မးလၢအဝဲတၢ်ကစီၣ်သ့ၣ်တဖၣ်န့ၣ် ပှၤအါဂၤဘၣ်သးသ့ၣ်ညါ အဝဲပၢဟီၣ်ခိၣ်မ့ၢ်ဧါ လၢ Canada ဘ့ၣ်န့ၣ်ဒီး ECC လီၤ အအိၣ်လီၤလၢ အတဘၣ်လီၤသးဒၣ်ဝဲဘၣ်ထဲ party တဖုဖုန့ၣ် ခဲခဲဒီး လီၤ campaign နကစဲးမတၤလဲၣ် နလဲၤရွေးမတၤဂၤလဲၣ်ဒီး အဝံဖဲန့ၣ်လီၤ ဒ်သိးပတဲန့ၣ်မ့ၢ်နီၤ အဝဲန့ၣ် တၢ်တမ့ၢ်လၢတၢ်လၢအကလီၤစ့ၣ်ဝံၤစါဒိၣ်ဒိၣ်မုၢ်မုၢ် တမၤတၢ်လၢဟီၣ်ခိၣ်ချၢဒီတဘ့ၣ် တပၢဟီၣ်ခိၣ်ချၢဒီတဘ့ၣ်ဘၣ်အဃိသတးန့ၣ်ဒီး ယကွၢ်အလီၢ်တအိၣ်လီၤတိၢ်လီၤဆီလၢပတဲဘၣ် ဒီးအဝဲ ဘၣ်မနုၤလဲၣ် တၢ်မ့မ့ၢ်ပှၤ Canada ဖိန့ၣ် မ့ၢ်ဘၣ်သးလဲၤ vote conservative န့ၣ် လဲၤ vote ဘၣ်သး liberal လဲၤ vote လီၤမ့ၢ်နီၤ အတတိၢ်လီၤဆီတအိၣ်ဘၣ် ဒီးခဲကအု ပကထံၣ်လီၤကဒီးသးလၢ တၢ်ကစီၣ်ခံဘိတဘိ ယသးကတဲဝဲဒၣ် India ဒီး Pakistan အပြဿနာတစဲးဖိမ့ၢ်နီၤ ကဲထီၣ်သးတသီခံသီလံ ဒီးယခီလဲၤခီလဲၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤ အဝဲဘၣ်ထွဲဘၣ်ဃးဝဲဒၣ်ဒီးလၢ geography ဖဲန့ၣ် history ဖဲန့ၣ် ဒီးမုၢ်နံၤမုၢ်သီဖဲန့ၣ်အဃိန့ၣ်ဒီး ယမၤန့ၢ်ဝဲဒၣ်လံ အဃိသတးန့ၣ်ဒီး ခဲကအုမ့ၢ်နီၤ ပကဟဲတဲလိာ်သးဘၣ်ဃးလၢ Pakistan ဒီး India အပြဿနာန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ် တၢ်ဘျုးဒိၣ်မးလီၤ. လၢကနၤလၢကိးဂၤဒဲးလီၤ.